ဒိၣ် 3 အဆၢဖိ 1 တုၤလၢ 7, 1 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ 7. တၢ်ကတိၤလၢအမ့ၢ်အတီတထံၣ်မ့ၢ်အအံၤ, ပှၤတဂၤဂၤမ့ၢ်ဆၢကဲထီၣ်လၢပှၤကွၢ်တၢ်ဒီး မ့ၢ်အဆၢတၢ်မၤလၢအဂ့ၤတမံၤလီၤ. မၤသးဒ်န့ၣ်ဒီး ပှၤကွၢ်တၢ်န့ၢ်ဘၣ် မ့ၢ်ပှၤလၢတၢ်ပာ်တၢ်ကမၣ်လၢအလီၢ်အလီၢ်တအိၣ်ဘၣ်. ပှၤအိၣ်ဒီးအမါတဂၤဧိၤ, ပှၤခိးအသး, ပှၤပာ်အသးသပှၢ်ပှၢ်, ပှၤကဒုလီၤတံၢ်, ပှၤအဲၣ်ပှၤတမှံၤ, ပှၤသိၣ်လိတၢ်သ့လီၤ. တမ့ၢ်ဘၣ်ပှၤအိၣ်လၢစပံးထံအဃၢၤ, ဒီးပှၤတီၢ်တၢ်ဘၣ်. မ့ၢ်ပှၤပာ်အသးခုၣ်ခုၣ်မုၢ်မုၢ်, ပှၤတအ့ၣ်လိာ်ဆိးက့ဘၣ်, ပှၤတသးကွံစ့လၢအလၤကပီၤတအိၣ်ဘၣ်, ပှၤလၢအစံၣ်ညီၣ်အဟံၣ်ဒၣ်ဝဲဂ့ၤဂ့ၤဘၣ်ဘၣ်, ပှၤလၢအသိၣ်နၢၤအဖိအလံၤ, အိၣ်ဒီးအသူၣ်ဂၢၢ်သးကျၢၤခဲလၢာ်လီၤ. အဂ့ၢ်ဒ်အံၤ, ပှၤဂ့ၤစံၣ်ညီၣ်အဟံၣ်ဒၣ်ဝဲဒ်လဲၣ်ဒ်လဲၣ်န့ၣ် မ့ၢ်တသ့ၣ်ညါဘၣ်ဒီး, ပှၤယွၤအတၢ်အိၣ်ဖှိၣ်ကသ့ဒ်လဲၣ်. တမ့ၢ်ဘၣ်ပှၤကဲထီၣ်သီအကျဲအဂီၢ်ဘၣ်, ဒ်သိးအသုတပာ်ထီၣ်ထီအသး, ဒီးလီၤတဲာ်ဆူမုၣ်ကီၤလံၢ်အတၢ်လီၤကမၣ်အပူၤတဂ့ၤလီၤ. ဒီးဘၣ်အိၣ်ဒီးတၢ်အုၣ်အသးဂ့ၤလၢပှၤအိၣ်လၢခိစ့ၢ်ကီး, ဒီးတၢ်ဒုၣ်ဒွဲၣ်, ဒီးမုၣ်ကီၤလံၢ်အပျံၤသပှၢ်သုတဘၣ်အီၤတဂ့ၤလီၤ. နံၤလၢအဂ့ၤကိးဂၤဒဲး, ဆိကတၢၢ်န့ၣ် ယဟ့ၣ်တၢ်လၤကပီၤဆူကစၢ်ယွၤ, ဒီးတဘျီဃီစံးဘျုးက့ၤ တၢ်အိၣ်ဖှိၣ်သရၣ်ဒိၣ်, ဒီးသရၣ်စၢ, ဒီးတၢ်အိၣ်ဖှိၣ်အသးပှၢ်, တၢ်အိၣ်ဖှိၣ်အကမံးတံာ်, ဒီးတၢ်အိၣ်ဖှိၣ်ကိးဒံနီၢ်ဂၤဒဲးလၢဟ့ၣ်ယၤအခွဲးအယာ်, ဒီးယကဆၢထၢၣ်ဘၣ်လၢဖဲမဲာ်ညါဒီးတၢ်လၤတၢ်ကပီၤ လၢယိၤလီၤ. အနီၢ်နီၢ်န့ၣ် ဆၢကတီၢ်ဝဲအံၤ ကမ့ၢ်ဝဲဒၣ်ကဝီၤခိၣ်, ဘၣ်ဆၣ်သနာ်က့ဒီး ခီဖျိလၢကဝီၤခိၣ်န့ၣ် အိၣ်ဝဲဒၣ် တုၤအဃိဒီးဟ့ၣ်ယၤခွဲးယာ်, အဃိဒီးစံးဘျုးစ့ၢ်ကီးကဝီၤခိၣ် လၢတနံၤညါအံၤလၢအဝဲဟ့ၣ်ယၤတၢ်ခွဲးတၢ်ယာ်အဃိန့ၣ်လီၤ. တနံၤညါအံၤ မ့ၢ်တၢ်သးခု, ဒီးမ့ၢ်တၢ်ဆိၣ်ဂ့ၤ, ဒီးမ့ၢ်တၢ်လၤတၢ်ကပီၤလၢ ဒိးန့ၢ်ဘၣ်ခွဲးယာ်လၢ ပဟဲဒီးစံးဘျုးက့ၤယွၤ, ဃုာ်ဒီးခရံာ်တၢ်အိၣ်ဖှိၣ် လၢတၢ်ပာ်ထီၣ်ဝဲဒၣ် ပဝဲၢ် သရၣ်အဲၣ်စိ လၢတၢ်အိၣ်ဖှိၣ်စ့ၢ်ကီးအဃိန့ၣ်လီၤ. သရၣ်အဲၣ်စိ အိၣ်ဖျဲၣ်ထီၣ်ဖဲ 1977, မ့မ့ၢ်ယၤန့ၣ် 1978, အဃိဒီးအဝဲမ့ၢ်ဝဲဒၣ် ယဝဲၢ် ဒီးအဝဲစးထီၣ်မၤတၢ်အိၣ်ဖှိၣ်အတၢ်ဖံးတၢ်မၤလၢ အနံၣ် 2000 ဒ်တၢ်အိၣ်ဖှိၣ်သရၣ်တဂၤအသိး, တုၤလၢတနံၤညါအံၤ 2024 လၢပယိၤဃီန့ၣ် ဘၣ်သ့ၣ်သ့ၣ် မ့ၢ်လီၤတဲာ်သူၣ်န့ၣ် ကလီၤတဲာ်သူၣ်ဒၣ်လၢအဝဲဒၣ်အိၣ်ဖဲ Utica ဘၣ်ဆၣ်သနာ်က့ဒီးယနာ်လၢအဝဲမၤဖီၣ်တၢ်ဒီးတၢ်အိၣ်ဖှိၣ်လီၤတံၢ်လီၤဆဲးလီၤ. ဒီးတၢ်သးခုကစီၣ်အတၢ်မၤလၢ 24 နံၣ်အတီၢ်ပူၤ, ယဲန့ၣ် ယတၢ်န့ၣ်ကအိၣ်ဒၣ် 18 နံၣ်, 19 နံၣ်, အဃိဒီးပသ့ၣ်ညါလၢကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤဃုထၢပှၤလီၤ. တဘျီအခါပမၤလိသကိးတၢ် လၢတီၤကၠိ, ဒီးပထံၣ်လိာ်က့ၤဒီးပသးလၢဆၢကတီၢ်ခဲအံၤ, ဒ်ပှၤမၤကစၢ်ယွၤအတၢ်ဖံးတၢ်မၤဝဲအံၤန့ၣ် မ့ၢ်တၢ်ဆိၣ်ဂ့ၤလၢပဂီၢ်ဒီး ပပာ်ပဖျါလၢဘၣ်ပသးလၢကစၢ်ယွၤဃုထၢပှၤလၢ ပတမ့ၢ်တၢ်နီတမံၤဘၣ်အဃိန့ၣ်လီၤ. ဒီးတၢ်လၢပှၤကဲတၢ်အိၣ်ဖှိၣ်သရၣ်န့ၣ် ညီနုၢ် မၤအသးလၢအဝဲသ့ၣ်တဖၣ် ဒိးန့ၢ်ဘၣ်သးကဆါ အခိၣ်ဝါချ့ ဒီးအိၣ်ဒီးသွံၣ်တိၤ လၢတၢ်မၤအဝဲအံၤအဃိန့ၣ်, ယအိၣ်ဖဲတချုးယဒီးပာ်စုဒံးဘၣ်န့ၣ် ယကွၢ်ယကသူတဝါဒံးဘၣ်, အါအါန့ၣ်အဝါဒံးဝါလံဆိကမိၣ် တၢ်အံၤတဖၣ်, သနာ်က့ဖဲတယံာ်တမီၢ်န့ၣ် ယကွၢ်လၢမဲာ်ထံကလၤဒီး ယမါတဲဝဲ ဒီးနကသူဝါကလၢာ်လီၤမးဧၢ, ယကွၢ်ယဆိကမိၣ်ယတဟးဂီၤ, ဒီးကတဲာ်ဒီးလၢကသူဝါဒီး မဲာ်ဒီးလၢကညါဘီၣ်န့ၣ်, ဒီးဟးလၢပှၤကသူဝါတၢ်ဆူ, ဒီးယကွၢ်ယဝဲၢ်သရၣ် သရၣ်နာ်က့နကွၢ်ကသူ အကွၢ်စၢ်ယၤတနံၤလီၤမး, အဝဲတၢ်အါန့ၢ်ယၤတက့ၢ်, ဒုးပခွါသရၣ်ဒိၣ်ဆၣ်ဒိၣ်ဘၣ်ဒုးသူခရံာ်, အဝဲန့ၣ်ဒုး တၢ်ဂံၢ်တၢ်ဘါလၢပှဲၤ, သးခုဒိၣ်မး, အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲမ့ၢ်ကစၢ်ယွၤတၢ်ဆိၣ်ဂ့ၤ, ကစၢ်ယွၤတၢ်ကိးထီၣ်, ဒီးကစၢ်ယွၤတၢ်ဃုထၢအဃိဒီး ပကဘၣ်စံးဘျုးကစၢ်ယွၤလီၤ. တဘျီန့ၣ် ပ ပှၤပာ်လီၤဝဲဒၣ်လၢ ရ့အပူၤ, ခဲအံၤန့ၣ် media တလီၤပျံၤလီၤ. အသ့ၣ်သ့ၣ်ယစံၣ်တဲၤတဲလီၤတၢ်ခဲအံၤမ့ၢ်ကမၣ်န့ၣ် ပှၤဂ့ၤယၤလၢရ့အမဲာ်, ယမဲာ်ကဒါလီၤ. အမူပှၤတဂၤန့ၣ် ပာ်လီၤဝဲဒၣ်လၢရ့အပူၤန့ၣ် အဝဲတဲဝဲဒ်လဲၣ်, တၢ်လၢသရၣ်ဒိၣ်န့ၣ်လၢာ်မ့ၢ်လီၤတဲဒၣ်. ယကွၢ်လၢ ယကွၢ်လၢ ယပ့ၤ ယ phone န့ၣ် သရၣ်ဒိၣ်န့ၣ်အဲၣ်ဖဲအတၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢမၤသ့အီၣ်ဘၣ်ဒီး မ့မ့ၢ်ပှၤဘၣ်ဆူးဘၣ်ဆါပှၤလီၤဒ့လီၤတီၤ ယကနၢ်ဟူဝဲဘၣ်, ယကနၣ်ဒီး ယတမ့ၢ်လၢ ယမၤသ့န့ၣ်ယမၤလီၤဘၣ်ဧၢ, နာ်က့ ယကွၢ်တဘူၣ်ဘၣ်. တၢ်လၢယအဲၣ်ဒိးတဲန့ၣ် တၢ်လၢပကဲသရၣ် တမ့ၢ်တၢ်ညီစ့ၢ်ကီးဘၣ်, တမ့ၢ်တၢ်ညီစ့ၢ်ကီး. အဃိဒီးတနံၤညါအံၤန့ၣ် ကစၢ်ယွၤအတၢ်ကိးထီၣ်ထီ ဆူအတၢ်မၤဒိၣ်အပူၤ, ပနၢ်ဟူအတၢ်အိၣ်ဖှိၣ်အခွါယဲၢ် တၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးလံာ်စီဆှံအဆၢသ့ၣ်တဖၣ် မ့ၢ်တၢ်ဂံၢ်တၢ်ဘါလၢပဂီၢ်လီၤ. လံာ်စီဆှံလၢ ပှၤဖးဖျါထီၣ်, ပှၤဘၣ်မူဘၣ်ဒါဖးဖျါထီၣ်ဝဲဒၣ်လၢ 1 တံၤမသ့း ဆၢဖးဒိၣ် 3 ဆၢဖိ 3 တုၤလၢ 7 န့ၣ်, ပဝဲၢ်သရၣ်အ့ၣ်ဘၢၣ်စိန့ၣ် အဝဲဒၣ် pass ဝဲဒၣ် အဝဲဒၣ် ကျိဝဲဒၣ်ဂ့ၤဂ့ၤဘၣ်ဘၣ်. ဘၣ်မနုၤအဃိလၢအဝဲမၤတ့ၢ်လံတၢ်သးခုကစီၣ်အတၢ်ဖံးတၢ်မၤလၢအနံၣ် 20 ဘျဲၣ်အတီၢ်ပူၤန့ၣ်, ဒ်စီၤပီလူးပာ်ဖျါထီၣ်ဝဲဒၣ်တၢ်ကတိၤသ့ၣ်တဖၣ်လၢ ပှၤလၢအဆၢကဲထီၣ်ပှၤမၤယွၤအတၢ်တဂၤ မ့ၢ်အဃုထၢတၢ်လၢအဂ့ၤတမံၤလီၤ. ဒီးတၢ်သိၣ်တၢ်သီတၢ်ဘျၢ တၢ်လၢအဝဲဒၣ်ကဘၣ်ဟးဆှဲးဒီးကဘၣ်စူးကွံာ်ညိကွံာ်ဝဲသ့ၣ်တဖၣ်ဒီး တဘၣ်မၤဝဲဘၣ်သ့ၣ်တဖၣ်လၢ လံာ် 1 တံၤမသ့း ဆၢဖးဒိၣ် 3 ဆၢဖိ 3 တုၤလၢ 7 ဒ်ပဒီပုၢ်ဝဲၢ်မုၣ်ပာ်ဖျါထီၣ်အသိးန့ၣ်, ပသရၣ်န့ၣ် pass ဝဲဒၣ်လံ. အဃိန့ၣ် ပသးခု ပစံးဘျုးကစၢ်ယွၤလီၤ. ဒီးပှၤတဂၤကွဲးဒၣ်ဒီးစံးဝဲဒ်အံၤ, တၢ်လၢတၢ်အိၣ်ဖှိၣ်သရၣ်န့ၣ် အသးဂ့ၢ်ပီညါန့ၣ် ဘၣ်တၢ်ဒိလီၤဒ် octopus, တၢ်လၢ octopus န့ၣ် က့မိၢ်ညါ, က့မိၢ်န့ၣ် အစုအခီၣ်အိၣ်အါမး. အဃိဒီးယအဲၣ်ဒိးတဲလၢ တၢ်အိၣ်ဖှိၣ်သရၣ်စ့ၢ်ကီးန့ၣ် လီၤဂာ်ဒီးက့မိၢ်လီၤ. တၢ်လၢက့မိၢ်န့ၣ် ပှၤတနီၤနီၤသးဘၣ်အၢအီၤ, သနာ်က့ပှၤတနီၤနီၤန့ၣ် အီၣ်ဘဲညါ, ပအိၣ်လၢယိၤကီၢ် ပကအီၣ်ဘၣ်က့မိၢ်အဂီၢ် ဒ်ဆိကမိၣ်တဂ့ၤ. လၢပအိၣ်လၢဒိၣ်ခါတဲာ်န့ၣ် က့မိၢ်တက့ၢ်ဖိန့ၣ် ပာ်တသ့ၣ်အခါန့ၣ် ကမ့ၢ်ပှၤ 50, ခဲခဲအံၤန့ၣ် တန့ၢ်ဘၣ် ယဆိကမိၣ်န့ၣ်. အဃိဒီးတၢ်လၢတၢ်အိၣ်ဖှိၣ်သရၣ်တဂၤ အသးဂ့ၢ်ပီညါ ဒီးအတၢ်မ့ၢ်တၢ်စ့ၢ်ကီးန့ၣ် လီၤဂာ်ဒီး octopus လီၤ. Octopus န့ၣ် နမ့ၢ်ကွၢ်န့ၣ် အိၣ်ဒီးအလွဲၢ်သ့ၣ်တဖၣ်, အိၣ်ဒီးအတၢ်ဃံတၢ်နၤဒၣ်ဝဲစ့ၢ်ကီးန့ၣ်, ဘၣ်ဆၣ်သနာ်က့ဒီး လၢပှၤတနီၤနီၤအဂီၢ်န့ၣ် မ့ၢ်တၢ်လီၤသးဘၣ်အၢ ဒီးမ့ၢ်တၢ်ပျံၤတၢ်ဖုး, ဒီးမ့ၢ်တၢ်လၢပှၤတအဲၣ်ဒိးမၤဘူၣ်မၤတံၢ်အီၤဘၣ်. အဃိဒီးပတဘၣ်ကဲပသရၣ်လၢ octopus ဘၣ်. မ့ၢ်ဒၣ်ပဟ့ၣ်အဒိအတဲာ်ဒ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဃုထံၣ်သ့ၣ်ညါဝဲဒီး ဒုးသ့ၣ်ညါဝဲဘၣ်ဃးလၢ ယွၤဂ့ၢ်ပီညါတဖၣ်လီၤ. ဒီးလၢ octopus ဝဲစံးတၢ်န့ၣ် တၢ်လၢ octopus န့ၣ် အစုအခီၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, ဒီးတၢ်ဒိလီၤဝဲဒၣ်ဒီးတၢ်ဟ့ၣ်ဝဲဒၣ်တၢ်အပနီၣ်လၢ တၢ်အိၣ်ဖှိၣ်သရၣ်တဂၤန့ၣ် အယွၤဂ့ၢ်ပီညါန့ၣ် ကဘၣ်အိၣ်ဝဲဒၣ်အါမံၤလၢအဝဲဒၣ်ကဘၣ်ဃုမၤလိန့ၢ်ဝဲဒၣ် လၢအတၢ်အိၣ်မူအပူၤလီၤ. ကးတရံးန့ၣ်တဲဝဲဒၣ် တၢ်သိၣ်တၢ်သီတၢ်ဘျၢ the study of the church, natures and form of the church. တၢ်အိၣ်ဖှိၣ်န့ၣ်အိၣ်ဒီးတၢ်သိၣ်တၢ်သီ, တၢ်အိၣ်ဖှိၣ်အိၣ်ဒီးတၢ်ဘျၢ, တၢ်အိၣ်ဖှိၣ်သရၣ်စ့ၢ်ကီးန့ၣ် အိၣ်ဒီးတၢ်သိၣ်တၢ်သီ, အိၣ်ဒီးတၢ်ဘျၢ, အိၣ်ဒီး guideline သ့ၣ်တဖၣ်ခဲ တၢ်အိၣ်ဖှိၣ်သရၣ်ဝဲအံၤန့ၣ် ကဘၣ်သ့ၣ်ညါတၢ်အိၣ်ဖှိၣ်အတၢ်သိၣ်တၢ်သီတၢ်ဘျၢလီၤ. မုၢ်မဆါတနံၤညါအံၤန့ၣ် ခီဖျိလၢပခရံာ်တၢ်အိၣ်ဖှိၣ်န့ၣ် တဘၣ်လုၢ်ဘၣ်ပှ့ၤ ပခရံာ်တၢ်အိၣ်ဖှိၣ် အတၢ်သိၣ်တၢ်သီအတၢ်ဘျၢ ဒီးပသရၣ်တနီၤနီၤတၢ် တဘၣ်လုၢ်ဘၣ်ပှ့ၤ ခရံာ်အတၢ်အိၣ်ဖှိၣ်အတၢ်သိၣ်တၢ်သီအတၢ်ဘျၢဘၣ်အဃိဒီး တၢ်အိၣ်ဖှိၣ်အတၢ်မူတၢ်ဂဲၤန့ၣ် အဘျီန့ၣ် ကဲထီၣ်က့ၤတၢ်လီၤဆဲး ခါတရံးန့ၣ် ဘၣ်ဃးလၢသူၣ်ဂ့ၢ်သးကျိၤ လၢ pastoral theology ပသရၣ်ဒုးပသ့ၣ်ညါလံ အဃိဒီးလံာ်စီဆှံကၠိဂ့ၤဂ့ၤ ဘၣ်ကစၢ်ယွၤတၢ်ဖံးတၢ်မၤ 24 နံၣ်အတီၢ်ပူၤ ပပယူာ်ဃီ သူၣ်ဂ့ၢ်သးကျိၤ တၢ်မၤတ့ၢ်လံဝဲ ဒီးအိၣ်မူတ့ၢ်လံဝဲ ဒီးမၤန့ၢ်တ့ၢ်လံဝဲသ့ၣ်တဖၣ်လၢ အတၢ်မူတၢ်ဂဲၤဒ်သရၣ်တဂၤအသိးန့ၣ် ယနာ်လၢမ့ၢ်တၢ်လၢတၢ်ပှဲၤလီၤ. အဃိဒီးဆူမဲာ်ညါစ့ၢ်ကီးန့ၣ် ပဆၢဂ့ၤဆၢဝါလၢ တၢ်ထူးတၢ်တီၤ လၢသူၣ်ဂ့ၢ်သးကျိၤသ့ၣ်တဖၣ်အံၤ တလၢဝဲတဂ့ၤ. ဂၤဆံန့ၣ် တၢ် တၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ် မ့ၢ်တၢ်အိၣ်ဖှိၣ်သးပှၢ်ပာ်ဖျါထီၣ်ဝဲဒၣ်လၢ ပသရၣ်န့ၣ်မၤတၢ်သ့ခဲလၢာ် able to do things, capable man, သရၣ်လၢ professional ဒ်န့ၣ် တဃုတဘၣ်ဘၣ်. ယဲယမၤတၢ်သ့ဒၣ်တကဲတမှဲလီၤ ဖဲတၢ်အိၣ်ဖှိၣ်ပူၤ, ဘၣ်ဆၣ်သနာ်က့ဒီး ပလၢာ်ဘၣ်ဒီး ပနၢ်ဟူဘၣ်ဒီး တၢ်အုၣ်သးအိၣ်ဝဲဒၣ်လၢ ပတၢ်အိၣ်ဖှိၣ်သရၣ်ဝဲအံၤန့ၣ် မ့ၢ်ပှၤလၢမၤတၢ်သ့ခဲလၢာ်လီၤ. လၢမၤတၢ်သ့ခဲလၢာ်အဃိဒီး ကဲထီၣ်တၢ်ဂံၢ်တၢ်ဘါ တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢခရံာ်တၢ်အိၣ်ဖှိၣ်အဃိန့ၣ် ပစံးဘျုးကစၢ်ယွၤလီၤ. ဒီးဃးတရံးန့ၣ် တၢ်က့ၤကူၣ်က့ၤဖးလီၤ. ဒ်မ့ၢ်တ့ၢ်လံသရၣ်တဂၤအသိး, မ့ၢ်တ့ၢ်လံကဝီၤအကျဲးစၢးကျၢၤ အိၣ်ဒီးမူဒါတၢ်ဖံးတၢ်မၤသ့ၣ်တဖၣ် အဘျီန့ၣ် တၢ်ဟ့ၣ်ကူၣ်ဟ့ၣ်ဖးက့ၤစ့ၢ်ကီးန့ၣ် ကနီၤလီၤဝဲဒၣ်အါမးလီၤ. ဒီးတၢ်မ့ၢ်တၢ်အိၣ်ဖှိၣ်သရၣ်န့ၣ် counseling အဘၣ်ထွဲဘၣ်ဃးဒီးပှၤလၢအလီၤတံၢ်လီၤတီၤ, ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်လၢပကဘၣ်မၤအီၤသ့ၣ်တဖၣ် အိၣ်စ့ၢ်ကီးဝဲဒၣ်အါမံၤ, ဒီးငါးန့ၣ် မ့ၢ်ဝဲဒၣ် သးအပါရမံဒီးအ moral လီၤ. သးအတၢ်ဂ့ၤတၢ်ဝါ ကဘၣ်အိၣ်လၢလၢပှဲၤပှဲၤ ဒီးကဘၣ်မၤန့ၢ်ဝဲ ဒ် octopus အခီၣ် အစုအခီၣ်သ့ၣ်တဖၣ်လၢအါဘိဒီးမၤန့ၢ်ဝဲဒၣ် တၢ်သ့ၣ်တဖၣ်အသိးန့ၣ် တၢ်အိၣ်ဖှိၣ်သရၣ်စ့ၢ်ကီးန့ၣ် ကဘၣ်မ့ၢ်တၢ်သ့န့ၣ်အသိးလီၤ. ပကွၢ်ကဒါက့ၤလၢလံာ်စီဆှံပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ်အိၣ်ဒီးတၢ်အိၣ်ဖှိၣ်သရၣ်, အတၢ်အိၣ်ဖှိၣ်သရၣ်တၢတကလုာ်န့ၣ် မ့ၢ်ဒၣ်ဝံသ့ၣ်တဖၣ်လီၤ. ဝံသ့ၣ်တဖၣ်လၢကဘၣ်စံၣ်တဲၤတဲလီၤကစၢ်ယွၤ အတၢ်ဖံးတၢ်မၤ မၤကစၢ်ယွၤအတၢ် ဘၣ်ဆၣ်ဒီးဖဲအံၤန့ၣ် ဝံလၢအတစံၣ်တဲၤတဲလီၤကစၢ်ယွၤအတၢ်ဖံးတၢ်မၤ ဒ်ကစၢ်ယွၤဘၣ်အသးအသိးသ့ၣ်တဖၣ်န့ၣ် must die ကဘၣ်သံလီၤ. But any prophets who falsely claim to speak in my name, or who speak in the name of another god, must die. အဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်အတၢ် ပတၢ်အိၣ်ဖှိၣ်သရၣ် ပစံးဘျုးကစၢ်ယွၤ ခါတရံးန့ၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်ဖှိၣ်သရၣ်န့ၣ် မ့ၢ်ဝဲဒၣ် ပှၤလုၢ်တၢ်အဒိၣ်လီၤ. ပှၤလုၢ်တၢ်အဒိၣ်သ့ၣ်တဖၣ်လၢ ကစၢ်ယွၤ ဃုထၢဝဲဒၣ် ဒီးဟဲလီၤစၢၤလၢစီၤအၤဟရိၣ် ဒီးကစၢ်ယွၤဃုထၢပှၤသးခုဒီး ဂၤဆံန့ၣ် ပှၤအံၣ်စရ့လးဖိသ့ၣ်တဖၣ် အတၢ်အိၣ်ဖှိၣ်သရၣ်န့ၣ်မ့ၢ်ဒၣ်မိၢ်ပၢ်လီၤ. တၢ်လၢမိၢ်ပၢ်န့ၣ် မ့ၢ်ဒၣ်တၢ်အိၣ်ဖှိၣ်သရၣ်အဆိကတၢၢ်လၢဟံၣ်ဖိဃီဖိ အဃိန့ၣ် တမ့ၢ်ထဲလၢပဝဲသ့ၣ်တဖၣ် ပမ့ၢ်တၢ်အိၣ်ဖှိၣ်သရၣ်အဃိတမ့ၢ်ဘၣ်. သုဝဲမိၢ်ပၢ်ကိးဂၤဒဲးန့ၣ် သုမ့ၢ်ဒၣ်တၢ်အိၣ်ဖှိၣ်သရၣ်လၢသုဟံၣ်ဖိဃီဖိလၢဖိလံၤသ့ၣ်တဖၣ်အဃိဒီး စံးဘျုးကစၢ်ယွၤ ဒီးဂၤကဒိၣ်န့ၣ် ပှၤအံၣ်စရ့လးဖိအတၢ်အိၣ်ဖှိၣ်သရၣ် လွံၢ်ကလုာ်န့ၣ်မ့ၢ်ဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢ အဟ့ၣ်ခီဟ့ၣ်နီၤလီၤတၢ်မ့ၢ်တၢ်တီ လၢအဘၣ်ဃးဒီးထူဂ့ၢ်ယွၤကျိၤသ့ၣ်တဖၣ်လီၤ. တမ့ၢ်ပှၤသ့ၣ်တဖၣ်လၢအဒုးဒွဲၣ်တၢ်, တမ့ၢ်ပှၤသ့ၣ်တဖၣ်လၢအကတိၤဟးဂီၤတၢ်, မ့ၢ်ပှၤကူၣ်ဘၣ်ကူၣ်သ့လၢသူၣ်ဂ့ၢ်သးကျိၤသ့ၣ်တဖၣ်လၢ အဟ့ၣ်ခီဟ့ၣ်နီၤလီၤတၢ်ဂ့ၤတၢ်ဝါဆူဖိလံၤသ့ၣ်တဖၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်ဖှိၣ်သရၣ်န့ၣ်လီၤ. ဒီးတၢ်လၢအဒုးပလီၢ်ပှၤလၢပကမၤကစၢ်ယွၤအတၢ်ဖံးတၢ်မၤန့ၣ် တၢ်သၢတထံၣ်ဖဲန့ၣ်တဲဝဲဒၣ် ပှၤမၤယွၤတၢ်မၤဒ်အတၢ်ဘၣ်သးဒၣ်ဝဲအသိး နကထံၣ်အဒိအတဲာ်လၢစီၤပၤစီၤစီလူးလီၤ. ကစၢ်ယွၤဃုထၢလီၤလၢကကဲထီၣ်ပှၤကွၢ်သိလၢအံၣ်စရ့လးအဂီၢ်လီၤ. ဘၣ်ဆၣ်သနာ်က့ဒီး အဝဲမၤကစၢ်ယွၤတၢ်ဘၣ်သးအဃိဒီး စီဆှံပာ်ဖျါထီၣ်ဝဲဒၣ်လၢ ကစၢ်ယွၤညိကွံာ်အီၤ. ခံန့ၣ် ပှၤမၤကစၢ်ယွၤအတၢ်မၤဒ်ပှၤကညီအတၢ်ဘၣ်သးအသိး, နကထံၣ်ဘၣ်လၢလံာ်စီဆှံအပူၤန့ၣ် စီၤပၤယၤရဘးလီၤ. လၢကဘၣ်ဃ့တၢ်ဟ့ၣ်ကူၣ်ဟ့ၣ်ဖး တၢ်ထုးစုနဲၣ်ကျဲလၢသူၣ်က့သးပှၢ်သ့ၣ်တဖၣ်အလီၢ်န့ၣ် အဝဲလဲၤဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးလၢပှၤသူၣ်ဘီၣ်သးစၢ်ဖိဒံဖိသၣ်အဃိဒီး တၢ်ပၢတၢ်ဆှၢန့ၣ်အဂီၢ်လီၤ. ဒီးသၢထံၣ်တထံၣ်န့ၣ် ပှၤမၤယွၤအတၢ်မၤဒ်ကစၢ်ယွၤအတၢ်ဘၣ်သးန့ၣ် အဒိအတဲာ်အိၣ်ဝဲဒၣ်လၢစီၤပၤဒၤဝံး ဒီးစီၤပၤဟံးစကံယၤ ပသရၣ်နၢ်ပၢၢ်ဝဲဒၣ်ဂ့ၤဂ့ၤ, ဒီးပစံးဘျုးကစၢ်ယွၤလၢ ကစၢ်ယွၤဟ့ၣ်ပှၤတၢ်စိတၢ်ကမီၤ, ဟ့ၣ်ပှၤတၢ်သ့ၣ်ညါ, ဒီးဒုးမၤပှၤအတၢ်ဖံးတၢ်မၤသ့ၣ်တဖၣ်အံၤ, မ်သုတမ့ၢ်လၢပကစၢ်မၤဖဲတၢ်ဘၣ်ပသးဘၣ်, မၤဒ်ပှၤကညီအတၢ်ဘၣ်သး, မၤဒ်ကစၢ်ယွၤအတၢ်ဘၣ်သးအသိးန့ၣ် အဝဲမ့ၢ်တၢ်လၢအလီၢ်အိၣ်ဝဲဒၣ်န့ၣ်လီၤ. အဃိဒီးတၢ်သၢတထံၣ်န့ၣ် တနံၤညါအံၤ နတၢ်ဟ့ၣ်လၤဟ့ၣ်ကပီၤက့ၤ, နတၢ်မၤလၤမၤကပီၤက့ၤကစၢ်ယွၤ, ခီဖျိလၢပဟ့ၣ်အါထီၣ်ပသရၣ်မူဒါဝဲန့ၣ် တၢ်သၢတထံၣ်န့ၣ် လီၤ. ဒီးပကကွၢ်က့ၤတၢ်မၤလၢအထီကတၢၢ်လၢဟီၣ်ခိၣ်လၢန့ၢ်ဘၣ်စ့အါကတၢၢ်န့ၣ် ပကွၢ်က့ၤလၢတၢ်ပာ်ဖျါတၢ်ပူၤန့ၣ် CEO, ပှၤလၢအကဲ CEO အဝဲန့ၣ်ပှၤသ့ၣ်တဖၣ်လၢ အန့ၢ်ကျိၣ်န့ၢ်စ့အါမး, အတၢ်မၤလၢအပတီၢ်ထီန့ၢ်ပှၤဂီၤဂၤတဖၣ်, ဒီး GS, General Surgeon, ပှၤလၢအပိာ်အကွဲးကါတၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအမၤတၢ်အဒိၣ်ဒီးန့ၢ်ကျိၣ်န့ၢ်စ့အါ, ဒီး SFT ပှၤဒ်န့ၣ်အသိးသ့ၣ်တဖၣ်, ဒီးပှၤလၢအဒိလီၤကျိၣ်စ့သ့ၣ်တဖၣ်, ပှၤလၢအဒုးအိၣ်ထီၣ်ဝဲဒၣ် data သ့ၣ်တဖၣ်, ဒီးပှၤလၢအရဲၣ်ကျဲၤတၢ်ဖံးတၢ်မၤသ့ၣ်တဖၣ်, ဒီးပှၤလၢအကဲ lawyer, ပှၤလၢအဒုးအိၣ်ထီၣ် project, ပှၤလၢအဖံးအမၤတၢ်ဒ်န့ၣ်အသိးသ့ၣ်တဖၣ်န့ၣ် မ့ၢ်ပှၤလၢအအိၣ်ဒီးအကျိၣ်အစ့အါ ဒီးမ့ၢ်ပှၤလၢအမၤတၢ်ထီလီၤကွံာ်လီၤ. ဘၣ်ဆၣ်ဒီးလၢတၢ်သ့ၣ်တဖၣ်န့ၣ်အဖီခိၣ်န့ၣ် တနံၤညါအံၤပသရၣ်ဃုထၢဝဲဒၣ် တၢ်မၤလၢအထီကတၢၢ်လၢ အထီဒိၣ်န့ၢ်ဒံးတၢ်လၢ ဘၣ်တၢ်ပာ်ဖျါထီၣ်ဖဲအံၤသ့ၣ်တဖၣ်, အဃိဒီး မ့မ့ၢ်လၢဟီၣ်ခိၣ်ဒုး ပသ့ၣ်သ့ၣ် ပှၤကထံၣ်လၢပမၤတၢ်ဝဲအံၤန့ၣ် မ့ၢ်တၢ်မၤလၢအဖုၣ်ကတၢၢ်လီၤ. ဘၣ်ဆၣ်သနာ်က့ဒီးလၢမူခိၣ်ဘီမုၢ်ဒုး ကမ့ၢ်တၢ်မၤလၢအထီကတၢၢ်လီၤ. ယကဲတၢ်အိၣ်ဖှိၣ်သရၣ်န့ၣ် အလါန့ၣ် ပှၤ support ယၤ 2000, သနာ်က့ယဘၣ်ဟ့ၣ်တၢ်ပှဲၤန့ၣ် 2500, 2500. ယတၢ်န့ၣ်အ balance လီၤသးအဘၣ်ယၤဆိကမိၣ် အတဘၣ်ဘၣ်. ပှၤသ့ၣ်သ့ၣ်သရၣ်စ့ၢ်ကီး တၢ်လဲၤခီဖျိန့ၣ်ကမ့ၢ်ဒ်န့ၣ်အသိးလီၤ. လၢတၢ်သးခုကစီၣ်အတၢ်ဖံးတၢ်မၤန့ၣ် ပမၤတၢ်လၢတၢ်အိၣ်ဖှိၣ်အတၢ်ဖံးတၢ်မၤ တမ့ၢ်လၢပကမၤန့ၢ်ကျိၣ်န့ၢ်စ့အဂီၢ် တမ့ၢ်ဘၣ်. မ့ၢ်ဒၣ်လၢပခရံာ်တၢ်အိၣ်ဖှိၣ် ဖိမုၣ်ဖိခွါသ့ၣ်တဖၣ် အတၢ်သူၣ်အိၣ်သးအိၣ်ပှၤဒီးတၢ် support ပှၤအဃိဒီးပမၤသ့လီၤ. အါဂ့ၤယၤဂ့ၤန့ၣ် မ့ၢ်ဒၣ်လၢကစၢ်ယွၤလၤကပီၤ. စီၤပီလူးတဲဝဲဒၣ်လၢ ပှၤလၢအသးကွံစ့လၢအလၤကပီၤ တမ့ၢ်ဒ်န့ၣ်ဘၣ်. အဃိန့ၣ် ပစံးဘျုးကစၢ်ယွၤ, တၢ်မၤဝဲအံၤန့ၣ် လၢပှၤဟီၣ်ခိၣ်ဖိအမဲာ်ညါမ့ၢ် မုာ်ဘၣ်ဆၣ်သနာ်က့ဒီး လၢကစၢ်ယွၤအမဲာ်ညါန့ၣ် စီဆှံပာ်ဖျါထီၣ်ဒၣ်လၢ မ့ၢ်တၢ်မၤလၢအထီကတၢၢ်, တၢ်မၤလၢအထီကတၢၢ်လၢမနုၤအဃိလဲၣ်. နမၤဘၣ်ထွဲနသးဒီးကစၢ်ယွၤ, နမၤဘၣ်ထွဲနသးဒီးပှၤကိးဂၤဒဲးလၢဟီၣ်ခိၣ်အံၤ, အဝဲန့ၣ်မ့ၢ်တၢ်မၤလၢအထီကတၢၢ်လီၤ. ပှၤမၤတၢ်လၢ CEO သ့ၣ်တဖၣ် မၤတၢ်လၢ company အတၢ်ဖံးတၢ်မၤလီၤ. တမ့ၢ်ပှၤလၢအမၤဘၣ်ထွဲအသးဒီးကစၢ်ယွၤဒီး ပှၤဂီၢ်မုၢ်သ့ၣ်တဖၣ်, အဃိန့ၣ်တၢ်လၢ သ့ၣ်ညါ ခံထံၣ်တထံၣ်န့ၣ် တၢ်မၤအဝဲမ့ၢ်တၢ်မၤလၢအထီကတၢၢ်လၢဟီၣ်ခိၣ်ချၢလီၤ. ပှၤတနီၤနီၤဘၣ်မၤတၢ်ဝဲလၢတၢ်ဒုးတၢ်ယၤအကျါ ဒီးပဝဲသ့ၣ်တဖၣ်အံၤန့ၣ် ပကဘၣ်မၤတၢ်လၢတၢ်လ့ပစီ တၢ်ဒဲးဘးမုၣ်ကီၤလံၢ် အတၢ်မၤဒီးတၢ်အၢတၢ်သီ အတၢ်ဒိၣ်ထီၣ်ထီထီၣ်လၢတနံၤညါအံၤလၢဟီၣ်ခိၣ် ပှၤကွၢ်ဆၢၣ်မဲာ်ဒီးလဲၤခီဖျိဝဲအံၤန့ၣ် ပဝဲသ့ၣ်တဖၣ်အံၤ ပမၤတၢ်လၢတၢ်သ့ၣ်တဖၣ်အံၤအကျါအဃိန့ၣ် မ့ၢ်တၢ်မၤလၢအထီကတၢၢ်လၢဟီၣ်ခိၣ်ချၢအံၤန့ၣ်လီၤ. ဒီးပဘၣ်မၤစ့ၢ်ကီးတၢ်မၤအဝဲအံၤလၢ ပှၤလၢအသူၣ်အၢသးသီသ့ၣ်တဖၣ်ကအိၣ်ဝဲ, ပှၤလၢအအိၣ်ဒီးတၢ်သူၣ်ဝံၣ်သးဝံၣ်တၢ်မဲာ်ထံမဲာ်နိသ့ၣ်တဖၣ်အိၣ်ဝဲ, ပှၤလၢအအိၣ်ဒီးတၢ်သယုၢ်သညိသ့ၣ်တဖၣ်လၢအပာ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်ကအိၣ်ဝဲ, ပှၤလၢအအိၣ်ဒီးမဲာ်ထံမဲာ်နိဒီးတၢ်မိၣ်တၢ်မၤသ့ၣ်တဖၣ်လၢ ဘၣ်မၤသကိးတၢ်ဒီးအဝဲသ့ၣ်တဖၣ်ကအိၣ်ဝဲ, အါဘျီန့ၣ်တၢ်သ့ၣ်တဖၣ်အံၤန့ၣ် ပမၤအီၤတဘၣ်, ပမၤအီၤတန့ၢ်, ပမၤအီၤတလၢတပှဲၤဘၣ်. ဘၣ်ဆၣ်သနာ်က့ဒီး ပနာ်လၢကစၢ်ယွၤ ကမၤစၢၤပှၤ, ဒီးဆူမဲာ်ညါန့ၣ် တၢ်မၤအဝဲအံၤဘၣ်ထွဲဒီးတၢ်အမူအရၤလၢတၢ်အိၣ်ဖှိၣ်သ့ၣ်တဖၣ် ပာ်ကွၢ်ဆၢၣ်မဲာ်ဝဲန့ၣ် တၢ်လၢအကီအခဲလီၤ. တဘျီဘျီဒၣ်လဲာ်န့ၣ် တၢ်အိၣ်ဖှိၣ်အမူအရၤသ့ၣ်တဖၣ် တၢ်တဒုးမၤ တၢ်အိၣ်ဖှိၣ်သရၣ်သ့ၣ်တဖၣ်ဘၣ်. ဘၣ်မ့ၢ်ဒၣ်တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်အဃိန့ၣ် ဘၣ်ထုးစှၤလီၤစ့ၢ်ကီး တၢ်ကီတၢ်ခဲသ့ၣ်တဖၣ်န့ၣ် တၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်သၢမံၤတမံၤန့ၣ် တၢ်မၤလၢအစီဆှံကတၢၢ် လၢပှၤကညီအကျါလီၤ. တၢ်ကီထီၣ်ပသရၣ်, တၢ်ကီထီၣ်ယွၤအခ့အပှၤတဂၤအံၤ လၢကမၤတၢ်မၤလၢအစီဆှံကတၢၢ်, တၢ်မၤအဂုၤအဂၤခဲလၢာ်အကျါလီၤ. ဒီးတၢ်စီဆှံအဝဲအံၤ အခီပညီမ့ၢ်ဝဲ တၢ်လီၤဂာ်ဒီးကစၢ်ယွၤ, တၢ်ပူၤဖျဲးဒီးတၢ်ဒဲးဘး, တၢ်အိၣ်မူလၢအလၢထီၣ်ပှဲၤထီၣ်န့ၣ်လီၤ. ပကဲတၢ်အိၣ်ဖှိၣ်သရၣ်န့ၣ် ပလိၣ်ဘၣ်ယွၤတၢ်စီဆှံလၢကဲအဂီၢ်လီၤ. ဘၣ်မနုၤအဃိလဲၣ် ပကဘၣ်သုးမုၢ်ဒီးတၢ်လ့ပစီ, ပကဘၣ်သုးမုၢ်ဒီးဟီၣ်ခိၣ်အတၢ်သူၣ်လီသးကွံ, ပကအိၣ်ဒီးတၢ်ဂံၢ်စၢ်ဘါစၢ်, ပကအိၣ်ဒီးတၢ်သူၣ်ဝံၣ်သးဝံၣ်, ဘၣ်ထွဲဒီးပှၤသူၣ်ဝံၣ်သးဝံၣ်, ပကဘၣ်ဘၣ်ထွဲဒီးပှၤပိာ်ဟီၣ်ခိၣ်အကျဲသ့ၣ်တဖၣ်အါမး, လၢတၢ်န့ၣ်အဃိဒီးပကဘၣ် မ့ၢ်ပှၤသ့ၣ်တဖၣ်လၢ လိၣ်ဘၣ်ကစၢ်ယွၤအါမး, ဒီးတၢ်လွံၢ်မံၤတမံၤန့ၣ် မ့ၢ်တၢ်သးခုအဒိၣ်ကတၢၢ်လၢလာ်အံၤလီၤ. the happiest life here below. ဒီးတၢ်စံးဝဲဒၣ်လၢတၢ်အိၣ်ဖှိၣ်သရၣ်အတၢ်အိၣ်မူန့ၣ် ဘၣ်မ့ၢ်တၢ်သးခုအဒိၣ်ကတၢၢ် လၢအအါဒိၣ်န့ၢ်ဒံးပှၤဂၤသ့ၣ်တဖၣ်လီၤ. သရၣ်မုၣ်သးခု တၢ်အိၣ်ဖှိၣ်ပာ်ပနီၣ်လၢတၢ်အိၣ်ဖှိၣ်သရၣ်စဲနသးခုဒၣ် ပှၤသးခုဒိၣ်န့ၢ်ဒံးပှၤဂၤခဲလၢာ်လီၤ. နသရၣ်သးခုယဲ ယသံကွၢ်ဝဲဒၣ် အမဲာ်ဆှးဝဲ အဝဲအနၢ်ဝဲ အပထံၣ်ဘၣ်လၢပသရၣ်န့ၣ် ထီဘိအိၣ်ဒီးတၢ်သူၣ်ခုသးခု တၢ်ဟ့ၣ်ဂံၢ်ဟ့ၣ်ဘါ မဲာ်နံၤမဲာ်နံၤသ့ၣ်တဖၣ်ဒီး ဒ်ပတဲအသိးန့ၣ် ပသ့ၣ်ညါလီၤပသးလၢပအိၣ်လၢကၠိလၢ mission ကၠိ ဒီးတုၤခဲအံၤန့ၣ် ပသ့ၣ်ညါလီၤသး ဒီးပမၤသကိးတၢ် အဝဲအံၤပသ့ၣ်ညါလၢမ့ၢ်တၢ်သးခုအဒိၣ်ကတၢၢ်လၢပဂီၢ်လီၤ. ဒီးတၢ်သးခုလၢယွၤအတၢ်မၤအပူၤန့ၣ် မ့ၢ်တၢ်မုၢ်လၢ်ကွၢ်စိလၢမုၢ်ပိာ်ဝဲတနံၤန့ၣ် ပကအိၣ်ဘၣ်ဒီးယွၤလၢမူခိၣ်ဘီမုၢ်လီၤ. အဝဲန့ၣ်ပတဲလၢတၢ်သးခုအဒိၣ်ကတၢၢ်ဝဲအံၤလီၤ. မ့မ့ၢ်လၢဟီၣ်ခိၣ်ဒုး တၢ်ကီတၢ်ခဲအိၣ်လီၤ. ဘၣ်ဆၣ်သနာ်က့ဒီးပနာ်လၢမုၢ်နံၤခံကတၢၢ်န့ၣ် ပကအိၣ်ဘၣ်ဒီးယွၤလၢမူခိၣ်ဘီမုၢ်အဃိန့ၣ် မ့ၢ်တၢ်သးခုအဒိၣ်ကတၢၢ်လီၤ. ဒီးတၢ်အိၣ်ဖှိၣ်သရၣ်တဂၤအတၢ်မူတၢ်ဂဲၤန့ၣ် နကထံၣ်ဖဲန့ၣ် ဒီးအိၣ်ဝဲဒၣ်လဲၣ်. ဒီးန့ၣ်ခဲလၢာ်ဘ့ၣ် 10 နီၤ, မ်ကယမၢသရၣ်ဖိခွါဝဲဖးဝဲဒၣ်, ဘၣ်ဃးဒီးတၢ်အိၣ်ဖှိၣ်သရၣ်တဂၤအတၢ်အိၣ်မူအတၢ်လဲၤခီဖျိန့ၣ် အဝဲဖးဝဲဒၣ် ဒီးတ့ၢ်လီၤဆဲး ဆိကမိၣ်နၢ်ပၢၢ်ဝဲတဂၤ, ပတသ့တနီၤဒ်ဘီအထီၣ်, အဃိဒီးသရၣ်တဂၤအတၢ်အိၣ်မူတၢ်လဲၤခီဖျိန့ၣ် ပှၤကွဲးတၢ်တဂၤဒိလီၤဝဲဒၣ်ဒ်သိးဒီးတၢ်အဒိလၢမုၢ်ခံဘျီန့ၣ် သရၣ်န့ၣ် ကဘၣ်တၢ်မၤအၢမၤသီအီၤဒီး ကဘၣ်တၢ်မၤတရီတပါအီၤ ခီဖျိလၢပှၤလၢအပာ်ဟ့ကစၢ်ယ့ၣ်ၡူးခရံာ်န့ၣ် ဒီးခံထံၣ်တထံၣ်န့ၣ် တၢ်လၢသရၣ်နကဲသရၣ်သမါ နတမၤကမၣ်ဘၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ပှၤပာ်ဒံးပာ်ကမၣ်နၤ လီၤကမၢကမၣ်, တမၤဘၣ်ဒိဘၣ်ထံးပှၤနီတမံၤဘၣ်, သနာ်က့ ပှၤပာ်ဒံးပာ်ကမၣ်နၤ ဒီးသၢထံၣ်တထံၣ်န့ၣ် ပှၤဒုၣ်ဒွဲၣ်နၤ ပှၤကတိၤဟးဂီၤနၤလၢအဂ့ၢ်အကျိၤဒိၣ်ဘၣ်န့ၣ် မၤအသး, ဒီးလွံၢ်ထံၣ်တထံၣ် ဒီလွံၢ်ဘ့ၣ်တဘ့ၣ်န့ၣ် နလိၣ်ဘၣ်နီၢ်ခိအတၢ်ဂံၢ်တၢ်ဘါလီၤ. Financial need ဘၣ်ဃးလၢ နီၢ်ခိအတၢ်မူတၢ်ဂဲၤအဝဲလိၣ်ဘၣ်လီၤ. မဟါက ယလဲၤလၢကျး လၢမုၢ်ယဲၢ် လၢယစ့ဒ့လိၤန့ၣ် စ့အိၣ် 60, 51 ဘး, ဒီး 51 ဘးန့ၣ် တဒူၣ်ကလၢ်န့ၣ် ပှၤဃ့အီၣ်ဒီးတဂၤဟဲလၢယအိၣ်, နာ်က့ယကၤဆ့ကၤန့ၣ် ဖဲအံၤန့ၣ်အိၣ်ဒီးသူစံညါတက့ၢ်, ဘၣ်ဃးဒီးပှၤဃ့ပှၤဆ့ကၤ, ဒီးယအိၣ်လၢယကၤပူၤယမါလဲၤပှ့ၤတၢ်, ဒီးပှၤဃ့အီၣ်တဂၤန့ၣ် ဟဲလၢယအိၣ်ဘီ, ယတအီလၢယကါမၤဘၣ်, အယစ့န့ၣ်အိၣ် 51 ဘး, မ့မ့ၢ် 50 န့ၣ် ကပာ်က့ၤမးန့ၣ်, မ့ၢ်တဘၣ်အီၤဒီးယကဟ့ၣ်အီၤ, နာ်က့ယအိၣ်ခိးယမါ ယမါလဲၤပှ့ၤတၢ်အဃိန့ၣ် ယမါထံလီၤကွံာ်မုၢ်န့ၣ် ယကဟ့ၣ်အီၤ, ယမ့ၢ်ဟ့ၣ်လီၤယစ့ 50 ယစ့ဒိၣ်ဒီဘၣ်လီၤ ယစ့ဒိၣ်န့ၣ် ဆိကမိၣ်ယဲန့ၣ်မး အဃိန့ၣ်ဒီးအဝဲဒၣ်တဲဒီး တကျိၤယပၢၢ်ဒီးဝဲ အဝဲတတဲတၢ်နီတမံၤဘၣ် အဝဲပျဲယၤလၢ သူစံညါတဘ့ၣ်, ခီဖျိလၢပျဲယၤလၢသူစံညါတဘ့ၣ်အဃိဒီးဝံၤလံ, သရၣ်အဝဲဒ်ပှၤအဝဲဒ်ပှၤခရံာ်ဖိ, ပှၤဒ်အစ့ကဘၣ်အိၣ် ပှၤဒ်ကဘၣ်အိၣ်လၢတၢ်သးကညီၤကဘၣ်ဟ့ၣ်တၢ် လၢယတဟ့ၣ်စ့ 50 န့ၣ်ဘၣ် ယအိၣ်ခွါလၢယမါဟဲက့ၤကီၢ်စ့, ဒီးယဟ့ၣ်လီၤအီၤ, ယတတဲသုဆံးအါဆံးအီၤ, ယတတဲသုဆံးအါဆံး ယဟ့ၣ်အီၤ ယဟ့ၣ်အီၤဝံၤဘၣ်န့ၣ် အဝဲဘၣ်ဒီးလၢယၤ, အနီၢ်နီၢ်န့ၣ် ယကြၢးဟ့ၣ်လၢယစ့ 50 န့ၣ်, ယတဟ့ၣ်ဘၣ်, အဝဲန့ၣ်တနံၤညါယအိၣ်ယသးလၢသုမုၢ်, အဃိန့ၣ် ပကဲသရၣ်သမါန့ၣ် တဘျီဘျီန့ၣ် ပတၢ်ဂံၢ်စၢ်ဘါစၢ်အိၣ်အါမး ဒီးဆူမဲာ်ညါန့ၣ် ပှၤကသူၣ်က့ၣ်သးကါဘၣ်လီၤ. Jealousy ပှၤတနီၤနီၤန့ၣ် jealous တၢ်အိၣ်သရၣ်လၢအခီပညီသိးနီတမံၤဘၣ်. ဒီးတဘျီဘျီန့ၣ် ပှၤကဟံးန့ၢ်ကွံာ်နသိဖိသ့ၣ်တဖၣ်လီၤ. ဒီးဆူမဲာ်ညါန့ၣ် တဘျီတခီၣ်န့ၣ် ပှၤလၢအထီဒါနၤအပူၤကသ့ၣ်န့ၣ် ကမ့ၢ်ဖိဃီဖိသ့ၣ်တဖၣ်ဒၣ်လဲာ်လီၤ. တၢ်အိၣ်ဖှိၣ်သရၣ်တနီၤနီၤလၢအဘၣ်တၢ်မၤကွံာ်အီၤလၢဟံၣ်ဖိဃီဖိန့ၣ် မၤတၢ်ကီခဲဒိၣ်မး. အဃိန့ၣ် ဟံၣ်ဖိဃီဖိမ့ၢ်စ့ၢ်ကီး တၢ်ဆိၣ်ဂ့ၤလၢယွၤလီၤ. ပမၤသကိးတၢ်, အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပသရၣ်အံၤန့ၣ် ကဘၣ်ပၢၢ်ဆၢမၤတၢ်မၤဂ့ၤကတၢၢ်လီၤ. အဃိဒီး လၢလီၢ်ခံန့ၣ် ပသရၣ်န့ၣ် ဒ်လဲၣ်ဂ့ၤဒ်လဲၣ်န့ၣ် ကဘၣ်သူဝဲဒၣ်တၢ်ကတိၤလၢ I'm okay, anyway, I'm okay. ဒီးလၢလီၢ်ခံဖဲန့ၣ် နတၢ်အိၣ်ဖှိၣ်သရၣ်န့ၣ် လိၣ်ဘၣ်ဝဲဒၣ်နတၢ်ထုကဖၣ်လီၤ. ပကဘါထုကဖၣ်သကိးလၢပဝဲၢ်တၢ်အိၣ်ဖှိၣ်သရၣ်အဂီၢ်, ဒၣ်ဝဲဒၣ်တၢ်ဖံးတၢ်မၤ ဒီးတၢ်လၢပဘၣ်သ့ၣ်ညါန့ၣ် ကဲထီၣ်ဒၣ်န့ၣ် ပဘၣ်ကတိၤတၢ်မ့ၢ်တၢ်တီ, လၢပကတိၤတၢ်မ့ၢ်တၢ်တီအဃိဒီး ပှၤကသးဟ့ပှၤ, ပှၤကွၢ်ပှၤ, ဒီးကဲထီၣ်တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ဒီး ပကဘၣ်ကတိၤတၢ်မ့ၢ်တၢ်တီလီၤ. ဒီးဆူမဲာ်ညါန့ၣ် ပမ့ၢ်ကဲတၢ်အိၣ်ဖှိၣ်သရၣ်ဒီး ပမ့ၢ်အဲၣ်ဒိးလၢပကပူၤဖျဲးဒီး criticism, တလိၣ်ပမၤတၢ်နီတမံၤဘၣ်, တလိၣ်ပကစံၣ်တဲၤတဲလီၤစ့ၢ်ကီးတၢ်, ဒီးပတဘၣ်မၤတၢ်နီတမံၤဘၣ်. ပှၤ Aristotle အဝဲတဲဝဲဒ်န့ၣ်လီၤ. တၢ်န့ၣ်အဃိဒီးလၢကျဲဒ်လဲၣ်ဒ်လဲၣ်ဂ့ၤန့ၣ် တၢ်ကမၤသးဒီးတၢ်အိၣ်ဖှိၣ်သရၣ်, ဘၣ်ဆၣ်ဒီးအိၣ်ဒီးသူၣ်ဂ့ၤသးဝါ, ဒီးသးလၢဘၣ်တၢ်နာ်န့ၢ်အီၤ, ဒီးအိၣ်ဒီးတၢ်ဝံတၢ်စူၤ, ဒီးတၢ်ခံးသူသ့ၣ်တဖၣ်လၢအဘၣ်ပှၤသ့ၣ်တဖၣ်အံၤန့ၣ် ပကတဲတၢ်သ့ၣ်တဖၣ်န့ၣ် လၢလီၢ်ခံကတၢၢ်န့ၣ် ဖုသရၣ်ဒိၣ်မူဒၣ်တၢ်ကတိၤလီၤ. ပနၢ်ပၢၢ်ဒီးပဖးဘၣ်ကိးဂၤဒဲး, လၢတထံၣ်န့ၣ် တဲဝဲဒၣ် ဒ်သိးယွၤသိပှၤကတဲဝဲန့ၣ် ပကဘၣ်အိၣ်ဃူအိၣ်ဃါဒီးဝံသးညီလီၤ. လၢယသးခုလီၤ, သးခုလီၤ. ခံန့ၣ် ပကဘျိးဆိကမိၣ်ပသးဆံးလီၤပသးလၢ ပစ့အိၣ် 1 dollar ဖိ 50 dollar ဖိမ့ၢ်ဂ့ၤ အလီၢ်လိၣ်, သရၣ်ဆိၣ်ဂ့ၤပှၤလီၤ. သၢန့ၣ် ဖဲပစးထီၣ်ပမုၢ်နံၤ ဒီးတၢ်ခွဲးကတီၤပသးမ့ၢ်တၢ်ဆိၣ်ဂ့ၤလီၤ. လွံၢ်န့ၣ် ပကတဲာ်ကတီၤပသးထီဘိလၢပကဘၣ်မၤစၢၤပှၤလီၤ. လီၤဘၣ်ဒီးယၤတဂ့ၤနီၤ, ယဲၢ်ဆံဒီး တဟ့ၣ်ဘၣ်ဒီး တၢ်အစှၤအီၤတညီဘၣ်. လီၤဝံယဲၢ် မၤပှဲၤနသးသမူဒီးသးလၢအပျီၣ် ဃုထံၣ်တၢ်ဂ့ၤလၢပှၤဂၤအအိၣ်ဒီးကတိၤဂ့ၤအီၤ, နွံပျဲတၢ်သးဟးဂီၤအခွဲးတဂ့ၤ, ပှၤမၤတံာ်တာ် မၤတံၤမၤသကိးဒီးပှၤကိးဂၤဒဲး, ဘၣ်ဆၣ်မ့ၢ်သ့ထဲပှၤလၢအသးဖှံသ့, ခွံ, ပျဲလံာ်သးဝံၣ်လံာ်စီဆှံစိၤနၤ, ခံ, ရ့လီၤနသးဒီးယွၤထီဘိ ပျဲအဝဲမူလၢ မူခီဖျိနၤတက့ၢ်, လၢခီဖျိနၤတက့ၢ်. အဝဲမ့ၢ်ဒၣ်တၢ်လၢယအဲၣ်ဒိးတဲ တၢ်ကတိၤသကိး ဒီးတမ့ၢ်တၢ်ကစီၣ်ဘၣ်, မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤ ဆံးတက့ၢ်လၢနံၤညါအံၤလီၤ. ယဆၢဂ့ၤဆၢဝါဘၣ်ယဝဲၢ်သရၣ် လၢယွၤအတၢ်မၤလိာ်အပူၤ, ဒီးဒ်တၢ်အိၣ်ဖှိၣ်ဒၣ်တၢ်တိာ်ပာ်တၢ်မုၢ်လၢ်ဆူမဲာ်ညါ 3 နံၣ် ပကဟဲထံၣ်လိာ်သးလီၤ. ပၢ်ကစၢ်ဧၢ, နၤဒ်အံၤလၢနဖိမုၣ်ဖိခွါခဲလၢာ်ကစၢ်, ပဝဲသ့ၣ်တဖၣ်ပာ်ထီၣ်စုပအးလီၤအီၤဆူနအိၣ်, တၢ်စိတၢ်ကမီၤလၢအအိၣ်ဒီးနၤ, ဒ်နနာ်န့ၢ်အီၤအသိး ရ့လိာ်ယွၤလၢလီၢ်အလိၤတက့ၢ်. ပယီၤဂုၤအီၤဒၣ်အီၤ, ပယီၤမဲာ်တဲးကျဲး, ဒီးကအီတၢ်လၢအကမူၤကဘီၤသ့ၣ်တဖၣ်, တၢ်စံးတၢ်ပာ်လၢအကမၤတံာ်တာ်အီၤန့ၣ် တအိၣ်နီတမံၤဘၣ်. ခီဖျိလၢကစၢ်ခရံာ်အသွံၣ် ကစၢ်ခရံာ်အစိကမီၤအိၣ်လၢအဟံၣ်အသၣ်န့ၣ်, ဒီးပူၤဖှံအီၤအဃိန့ၣ်လီၤ. နၤဒ်အံၤသးသမူအါဖျၢၣ် လၢအဝဲကလဲၤဃီၤဒီးသးသမူလၢတၢ်သးခုကစီၣ်တၢ်ဖံးတၢ်မၤအပူၤ, မ့ၢ်ပှၤတဂၤလၢနနာ်န့ၢ်အီၤလီၤ. အဃိန့ၣ်ဒီးဖဲအလီၢ်ခံအကတီၢ် ပှၤလၢကဝံၢ်ဆၢထၢၣ်က့ၤအီၤမ့ၢ်နၤန့ၣ်လီၤ. တဘျီတခီၣ်အဝဲကဘၣ်အိၣ်မူဒီးဆၢထၢၣ်လၢတၢ်ဖံးတၢ်မၤအတီၢ်ပူၤ, တၢ်ကပီၤလၢအဂီၢ်န့ၣ်မ့ၢ်ဒၣ်နၤလီၤ. အဃိန့ၣ်နီၢ်လါဟ့အလီၢ်ဖဲလဲၣ်, ထံဂၤအနံၤဖဲလဲၣ်န့ၣ်, ပှၤလၢကကျဲၤတၢ်ဒီးပှၤလၢကဆှၢအီၤန့ၣ်မ့ၢ်ဒၣ်နၤ. ကစၢ်ဧၢ, နၤဒ်အံၤပနုာ်ထီၣ်အီၤဆူအအါလီၤ. အဃိန့ၣ်မ့ၢ်နခ့နပှၤ, ဒီးဘိးဘ့အီၤလၢနစိကမီၤ, ဒီးသူဘၣ်အီၤလၢနဘီမုၢ်လီၤလီၤလးလး, လၢကကဲထီၣ်တၢ်ကပီၤတဖျၢၣ်လၢသးသမူလၢတထံၣ်ဒံးတၢ်မ့ၢ်တၢ်တီ, ဒီးသးသမူလၢတဒိးန့ၢ်ဒီးတသ့ၣ်ညါဒံးတၢ်အုၣ်က့ၤခီၣ်က့ၤန့ၣ်တက့ၢ်. မူဒါဒီးတၢ်ဖံးတၢ်မၤ, အဝဲအံၤန့ၣ်တမ့ၢ်ဟီၣ်ခိၣ်ဟ့ၣ်အီၤဘၣ်, မ့ၢ်ကစၢ်ယွၤနာ်န့ၢ်အီၤဒီးဟ့ၣ်ပှၤအဃိ, ခဲကနံၣ်အံၤ ပအးလီၤအီၤလၢနစုပူၤဒီးပဘါထုကဖၣ် ပလုၢ်ထီၣ်အီၤဆူနအိၣ်, မ့ၢ်နတၢ်လီၤ. ဆိၣ်ဂ့ၤဆိၣ်ဝါအီၤ လၢအတၢ်ဖံးတၢ်မၤဃုာ်ဒီးဟံၣ်ဖိဃီဖိဃုာ်ဒီးဒူၣ်ဖိထၢဖိဃုာ်ဒီးပှၤလၢအဘၣ်ထွဲဒီးအီၤ, ဒီးမူဒါဒီးတၢ်ဖံးတၢ်မၤလၢအဝဲန့ၢ်ဘၣ် လၢကမၤဝဲ ဖဲအံၤဒီးဆူညါတုၤလၢတၢ်လၢတၢ်ပှဲၤ, ပဘါထုကဖၣ်ပအးလီၤအီၤပလုၢ်ထီၣ်အီၤဆူနအိၣ်, ဒီးပဃ့ထီၣ်တၢ်သးကညီၤ ပဃ့ခီဖျိ ပကစၢ်ယ့ၣ်ၡူးခရံာ်မ့ၢ်ပှၤစီဆှံအကစၢ်လၢမူခိၣ်ဧၢ, အၤမ့်. မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးပှၤလၢနမဲာ်တူၢ်နၤကွံအဃိတက့ၢ်. မ်ယွၤပာ်ထီၣ်မဲာ်လၢနဟံၣ်တၢ်ဃူတၢ်ဖိးတက့ၢ်. ခဲကနံၣ်အံၤ, မ်လၢကစၢ်ယ့ၣ်ၡူးခရံာ်ဘျုးဖှိၣ်, သးကစၢ် တၢ်အံၤလီၤ. ဒီးဆူကစၢ်အတၢ်ရ့လိာ်မုာ်လိာ် ယွၤသဲလီၤဃီ အတၢ်ဃုတၢ်မုာ် အတၢ်ဆိၣ်ဂ့ၤ အတၢ်စီတၢ်ဆှံ ဒီးအတၢ်အဲၣ်တၢ်ကွံ မ်ကလီၤဘၣ်လၢပဝဲ သရၣ်ဒိၣ်စိဖ့တၢ ဒီးဟံၣ်ဖိဃီဖိ ဘၣ်ဆၣ်က့ၤ ပဝဲခရံာ်တၢ်အိၣ်ဖှိၣ် လၢပမူသကိးမၤသကိး ဃုာ်ဒီးပဝီပကီၢ် ဒီးပပှၤကလုာ်ခဲလၢာ်အလိၤ ခဲအံၤဆူညါတုၤတၢ်စိၤစိၤဃၣ်န့ၣ်တက့ၢ်. အၤမ့ၣ်.